ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲး, တဟါညါအံၤဒီး ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ဒ်အဝဲဃ့ကညးဆိဒီပုၢ်ဒီဝဲၢ် ဘၣ်မနုၤအဃိလဲၣ် တဟါညါယကကွဲးလံဒီး အဝဲယဃုဝဲထိၣ်ဒုဖိတဘိမး ဃုတဘၣ်လီၤ လဲၤအိၣ်ဖဲလဲၣ်ထံၣ်လီၤဘၣ်. အဃိတၢ်န့ၣ်ဒီး ယကကျိးထံ ယကဖးလၢပယီၤကျိာ် မ့ၢ်ဝံၤဒီး ယကကျိးထံန့ၢ်က့ၤဒီပုၢ်ဒီဝဲၢ်လၢကညီကျိာ်. အဃိတၢ်န့ၣ်လၢယတၢ်ဖးပယီၤတဘျီတခီၣ်နာ်က့ အလီၤသူၣ်လီၤတဲာ်ဘုးတံၢ်ဘုးတၢ်တပံၤဘၣ်သ့ၣ်အိၣ်မးနီၤ. အဝဲန့ၣ်မ့ၢ်တၢ်လီၤ အဝဲယတၢ်ဂံၢ်စၢ်ဘါစၢ် တၢ်လီၤသူၣ်လီၤကၢ်တခါလၢဃ့ကညးဆိဒီပုၢ်ဒီဝဲၢ် သနာ်က့တၢ်ဂ့ၢ်ဒုးကအိၣ်ဝဲသၢပတီၢ် ဖးဒီးကျိးထံဒုး တၢ်ဆၢကတီၢ်ကယံာ်ဝဲတစဲး, ဒီးတၢ်ဆၢ အဝဲဒၣ်တၢ်ကစီၣ်ဒုးန့ၣ် အဝဲကအိၣ်ဝဲဒၣ်သၢပတီၢ်ဒုးန့ၣ် အဝဲဘၣ်မနုၤဃိတၢ်ပတီၢ်န့ၣ်ကမ့ၢ်ဝဲဒၣ် ပသ့ၣ်ညါလၢ ဆီနခီၣ်စခါန့ၣ် သုးမီၤစိရိၤက့ၤမၤန့ၢ်ကဒါက့ၤဝဲဒၣ်လံမးနီၤ. ဆီနခီၣ်စခါန့ၣ်လီၤဝဲလံ, ပတဲညီလိၤလိၤလီၤ, တၢ်မ့ၢ်တၢ်တီပတဲညီဖျါလိၤလိၤလီၤ ပတအိၣ်ဘံၣ်အိၣ်ဘၢဘၣ်. ဒီးဘၣ်မနုၤဃိလဲၣ်န့ၣ် အဝဲတခါဒီးခံခါတခါန့ၣ် ကမ့ၢ်ဝဲဒၣ် အဝဲဒၣ်တၢ်ဂ့ၢ်တၢ်ကျိၤလၢအသုးခိၣ်အဲၣ်စ့ဝါ လၢအတၢ်က့ၤပာ်ဖှိၣ်မၤသကိးက့ၤတၢ် ဒီးအဝဲဒၣ် KNU KNLA န့ၣ် တၢ်ကအးလီၤက့ၤအမူဒါ ဒီးအဝဲတၢ်ဂ့ၢ်တၢ်ကျိၤလၢတၢ်ပာ်ဖျါထီၣ်က့ၤဝဲတခါ, ဒီးတၢ်ကစီၣ်ဝဲတခါန့ၣ် မ့ၢ်ဝဲဒၣ်တရူး အမီၢ်သီရူလၢအအိၣ်လၢကီၢ်ပယီၤပူၤန့ၣ် အဝဲသ့ၣ်ဟ့ၣ်ပလီၢ်ဝဲတရူးထံဖိကီၢ်ဖိတဖၣ်လၢအအိၣ်ဝဲဒၣ်လၢ ယိၤဒိၣ်ကီၢ်စဲၣ်ကလံၤစိးတကပၤန့ၣ် လၢအဝဲသ့ၣ်ကဟးထီၣ်က့ၤဝဲလၢအဆိချ့တရူးဘၣ်န့ၣ်မ့ၢ်နီၤ. အဃိတၢ်ဂ့ၢ်တခါ, ဒီးမ့မ့ၢ်လၢအဝဲဒၣ်တီကၠၤအ့တၢ်ဒုးဒီး ယတတဲလၢၤဘၣ်မ့ၢ်နီၤ. ဘၣ်မနုၤဃိမဟါကန့ၣ် ယပာ်ဖျါဝံၤလံမ့ၢ်နီၤ. အဝဲန့ၣ်ပှၤလၢလဲၤမၤန့ၢ်ဒၣ်န့ၣ်မ့ၢ်ဝဲသုးရ့ၣ် 17, KNLA သုးက့ 6 သုးရ့ၣ် 17, Lion Battalion သုးကျိၤဒီး KNDO သုးပာ်ဖှိၣ်သ့ၣ်တဖၣ်မ့ၢ်နီၤ. ဘၣ်မနုၤဃိလဲၣ် သုးရ့ၣ် 17 18 ဒီးပာ်ထီၣ်သးခံဒီးအဝဲ Lion Battalion အဝဲအပှဲၤလီၤမ့ၢ်နီၤ. ဒီးသုးခိၣ်စ့ဝါသ့ၣ်တဖၣ်ဃီလီၤအဃိန့ၣ် အဝဲန့ၣ်တၢ်မၤန့ၢ်ဝဲဒၣ်နီၤ အဝဲစခါဘျီန့ၣ် အဂ့ၢ်အကျိၤဒုးပှၤအါဂၤသ့ၣ်ညါလံမ့ၢ်နီၤ. အဝဲန့ၣ်အီၤဒီး အဝဲဒၣ် တၢ်ဂ့ၢ်တခါန့ၣ် ပတတဲလၢၤဘၣ် တၢ်မၤန့ၢ်ဝဲတၢ်စုကဝဲၤဒီဒူၣ်စ့ၢ်ကီးလီၤ ဒီးကျိဒီးဝၣ် ဘၣ်ဆၣ်သနာ်က့ တၢ်ဒုးမနၤဂၤန့ၣ် ဖးဒိၣ်ညါလၢဆီနခီၣ်တပၤန့ၣ် အဝဲ တၢ်ဂ့ၢ်ပူၤဒီးဝဲဖဲဒၣ်တကွဲးလီၤဝဲတဘၣ်နီၤ. သနာ်က့န့ၣ် ဘၣ်မနုၤဃိလၢဆီနခီၣ်စခါလီၤန့ၣ် ပယီၤသုးန့ၣ် မနၤဂၤန့ၣ် ဘၣ်ဒီးသုးမုၢ်သကိးလၢဃုဂဲၤဖဲန့ၣ် ဘၣ်တဲဝဲပယီၤန့ၣ် ကထီၣ်တုၤလၢအဂၤ 600 ဘျဲၣ်ဃၣ်ဃၣ်ညါမ့ၢ်နီၤ ဟဲလၢထံကျဲအိၣ် ဒီးဟဲကွံာ်လီၤတၢ်ဒီး drone မ့ၣ်ပိၢ်ဖးဒိၣ်အိၣ်အဃိတၢ်ဒီးဆီနခီၣ်စခါန့ၣ် အဝဲပကတဲလၢဘၣ်တၢ်ဆိကတီၢ်က့ၤအီၤတိၢ်တကုာ်န့ၣ်မ့ၢ် တိၢ်တဘိန့ၣ်မ့ၢ်နီၤ ပတၢ်မ့ၢ်ဝဲမဟါဝီၤဝံၤလံမ့ၢ်နီၤ. တၢ်ဂ့ၢ်န့ၣ် ပကလဲၤဆိလၢတၢ်ကစီၣ်ဒီးပာ်ဖျါဝဲဒ်လဲၣ် ကွဲးဝဲဒ်လဲၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ဒ်အံၤမ့ၢ်နီၤ မွန်ပြည်နယ် ကျိုက်မရော တိုက်ပွဲပြင်းထန် နှစ်ဖက်ထိခိုက်သေဆုံးမှုတွေရှိနေ အဝဲခီပညီန့ၣ် တလၢၤကီၢ်စဲၣ် ကျိုက်မရောန့ၣ် တလၢၤကီၢ်စဲၣ် ကျိုက်မရော လၢအမ့ၢ်ဝဲဒၣ်ကညီ အဝဲဒၣ်ပကတဲလဲၣ် ကညီကီၢ်စဲၣ်ဒီးတလၢၤကီၢ်စဲၣ်အဆၢ လၢဘၣ်သဂၢၢ်လိာ်သးလၢ ဒူပျၢ်ယၤကီၢ်ရ့ၣ်လၢကညီ အဝဲဒၣ်အကီၢ်ရ့ၣ်တပၤန့ၣ် မ့ၢ်နီၤ KNU ကီၢ်ရ့ၣ်တပၤန့ၣ် မ့ၢ်ဝဲသုးက့ 6 တပၤမ့ၢ်နီၤ ဒီးတလၢၤကီၢ်စဲၣ်အဆၢလၢ ကျိုက်မရော န့ၣ် တဲဝဲဒၣ် လၢတလၢၤကီၢ်စဲၣ်ပူၤတပၤန့ၣ် ခီပညီန့ၢ်လၢတလၢၤတၢ်ပၢအါတကဲးမ့ၢ်နီၤ ကျိုက်မရော ကျိုက်မရောတၢ်လီၢ်န့ၣ် တဲဝဲဒၣ်တၢ်ဒုးက့ၤဆူၣ်ထီၣ်ဒၣ်ဝဲခံခီခံကပၤလၢ တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အိၣ်ဝဲနီၤ. ဒီးတၢ်ဂ့ၢ်တၢ်ကျိၤန့ၣ် ကွဲးဒီးဝဲဒ်လဲၣ်နီၤ မွန်ပြည်နယ် ကျိုက်မရောမြို့နယ် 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 ချောင်းနှစ်ခွဒေသမှာ စစ်ကောင်စီတပ်နဲ့ တော်လှန်ရေးအင်အားစုတို့ကြား တိုက်ပွဲပြင်းထန်ခဲ့ပြီး နှစ်ဖက်တိုက်ခိုက်သေဆုံးမှု ထိခိုက်သေဆုံးမှုတွေ ရှိနေတယ်လို့ သံလွင်တိုင်းမှရဲ့ မြေပြင်သတင်းရင်းမြစ်တွေက ထပ်မံသိရပါတယ်။ ခီပညီန့ၣ် ဘၣ်ဃးဝဲဒၣ်ဒီး တဲဝဲဒၣ်တလၢၤကီၢ်စဲၣ်နီၤ အဝဲဒၣ် ကျိုက်မရော အဝဲကီၢ်ဆၣ်ပူၤန့ၣ်နီၤ ဖဲချောင်းနှစ်ခွ အဝဲတၢ်လီၢ်န့ၣ်နီၤ သုးမီၤစိရိၤဒီး တဲဝဲဒၣ် ပှၤပၢဆှၢတၢ်သုးပာ်ဖှိၣ်သ့ၣ်တဖၣ်အဘၢၣ်စၢၤ တၢ်ဒုးကဲထီၣ်ကဒါက့ၤဝဲဒိၣ်ဒိၣ်မုၢ်မုၢ်အဃိ ခံခီခံကပၤလၢအဘၢၣ်စၢၤန့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ထီၣ်ဝဲန့ၣ် ဘၣ်ဃးတၢ်ဂ့ၢ်ဝဲအံၤ ပှၤလၢအဃုတၢ်ကစီၣ်လၢဘၣ်ဃးလၢသံလွင်တိုင်း လၢတၢ်မဲာ်ညါတဂၤစ့ၢ်ကီးပာ်ဖျါဝဲဒၣ် လၢအဝဲဒၣ်ထံၣ်ဝဲဒၣ်လၢအမဲာ်ပာ်ဖျါဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဲဒီတိုက်ပွဲဟာ တော်လှန်ရေးအင်အားစုတွေ ဝိုင်းဝန်းပိတ်ဆို့ထားတာ ချောင်းနှစ်ခွရဲစခန်း ထက် စစ်ကောင်စီတပ်က စစ်ကူပေးဖို့ အင်အားအလုံးအရင်းနဲ့ ထိုးစစ်ဆင်တာကြောင့် ဒီဇင်ဘာ 28 ရက်နေ့ 29 ရက်နေ့ မနက်ပိုင်းအထိ နှစ်ဖက်တိုက်ပွဲပြင်းထန်နေခဲ့ပါတယ် နှစ်ဖက်တိုက်ပွဲပြင်းထန်ခဲ့တာပါ။ ခီပညီန့ၣ် တၢ်ဒုးဝဲန့ၣ် ဘၣ်ဃးဝဲဒၣ်လၢ တၢ်လီၢ်ဟီၣ်ကဝီၤဝဲန့ၣ် ပှၤပၢဆှၢတၢ်သုးပာ်ဖှိၣ်သ့ၣ်တဖၣ် ခီပညီန့ၣ် KNLA ဒီး PDF ဒီး KNDO မ့ၢ်နီၤ ဒီးအဝဲသ့ၣ် အဝဲထီၣ်ကဝီၤန့ၣ် ပံးဝဲဒၣ်တၢ်လီၢ်ဝဲန့ၣ် ယံာ်တ့ၢ်ဝဲဒၣ်ဖးယံာ်ဖိလံ. ဘၣ်ဆၣ်သနာ်က့နီၤ လၢတၢ်ကဝီၤတံၢ်ဃာ်ဝဲဒၣ်သုးမီၤစိရိၤအပၢၤကီၢ်စခါလၢအအိၣ်တီၢ်တ့ၢ်ဝဲတဖျၢၣ်အံၤန့ၣ် သုးမီၤစိရိၤသ့ၣ်တဖၣ်လၢအတၢ်လိၣ်ဘၣ်က့ၤဝဲ အဝဲဒ်သိးပှၤသ့ၣ်တဖၣ်ကထူၣ်ဖျဲးတၢ်အဂီၢ် အစ့ၢ်ကီးအသုးသ့ၣ်တဖၣ် ဟဲထီၣ်ဝဲဒီးနီၣ်ဂံၢ်အါအါဂီၢ်ဂီၢ် ဖဲလါဒံၣ်စဲဘၢၣ် 28 သီ ဒီး 29 သီအနံၤတုၤဝဲလၢဂီၤခီန့ၣ် တၢ်ဒုးစဲးတဲာ်ကဲထီၣ်ဝဲဒၣ်ခံနံၤခံနၤန့ၣ်လီၤ. ချောင်းနှစ်ခွ နှစ်ဖက်တိုက်ပွဲအတွင်း လက်နက်ကြီးပစ်ခတ်သံတွေဟာ နမ်းမခတ်နိုင်အောင် တစ်နေလုံးနီးပါး ကြားခဲ့ရသလို မြေတွေပေါ် တုန်ခတ်ခဲ့ပြီး အဲ့ဒီနေ့ နေ့လယ်ပိုင်းမှာ တိုက်ပွဲပြန်လည်ငြိမ်သွားတယ်လို့ ဒေသခံတွေက ပြောပြချက်အရက သိရပါတယ်။ သဝီဖိလၢအအိၣ်ဖဲတၢ်လီၢ်တဘူးတယံၤဘၣ်သ့ၣ်တဖၣ် တဲဖျါစ့ၢ်ကီးဝဲတၢ်ဂ့ၢ် တဲဝဲဒၣ်မ့ၢ်နီၤ. ဆီနခွးတၢ်ဒုးတနံၤညါအံၤ တဲဝဲတဒ်သိးလၢအပူၤကွံာ်ဘၣ် ဖးဆူညါတဲဝဲနီၤ. ကျိဖးဒိၣ်မ့ၢ်ဂ့ၤ drone သ့ၣ်တဖၣ်လၢအယူၤချ့သ့ၣ်တဖၣ်န့ၣ် ဟဲယူၤဝဲဒၣ်တဲဝဲ ဒီဒူၣ်ဒီထၢလီၤ. ဒီးကဘီယူၤခးလီၤတၢ် ဒီးသုးပယီၤသုးသ့ၣ်တဖၣ်ထီၣ် ဘံယဲသ့ၣ်တဖၣ်ဟဲထီၣ်ဝဲ တၢ်ဒုးသ့ၣ်တဖၣ်န့ၣ် တဲဝဲကျိဖးဒိၣ်သ့ၣ်တဖၣ်လီၤတဲာ်တုၤဒၣ်လဲာ်လၢတဲဝဲဒၣ် အဝဲ သဝီဖိလၢအအိၣ်လၢတဘူးတယံၤလၢစံၣ်တၢ်ဒုးလၢဟီၣ်ကဝီၤဂၤတဖၣ်န့ၣ် တုၤဒၣ်လဲာ်လၢနၢ်န့ၣ် တူၢ်တန့ၢ်လၢၤဘၣ် နၢ်သွံၣ်အိၣ်ဝဲဒၣ်တနီၤမ့ၢ်နီၤ. ဖိဒံဖိသၣ်သ့ၣ်တဖၣ်န့ၣ် ဒီးတုၤဒၣ်လဲာ်လၢတဲဝဲဒၣ်ဟီၣ်ခိၣ်သ့ၣ်တဖၣ်ဃုာ်မးလီၤ. အဃိသတးဒီး ဖဲ မုၢ်ထူၣ်ထီၣ်တဝီညါအံၤ ခံအသီ 30 မုၢ်ထူၣ်တနံၤညါန့ၣ် တၢ်ဘှ့ၣ်မၤကလာ်လီၤ တဲဝဲဒၣ်မ့ၢ်နီၤ. တၢ်ဘှ့ၣ်ကလာ်န့ၣ်လီၤ. ချောင်းနှစ်ခွတိုက်ပွဲအတွင်း စစ်ကောင်စီတပ်ဖွဲ့ဝင် 20 ထက်မနည်း ထိခိုက်သေဆုံးနိုင်ပြီး သေဆုံးဒဏ်ရာရရှိခဲ့တဲ့ စစ်ကောင်စီတပ်ဖွဲ့တွေကို စစ်သုံးလူနာတင်ကားအငယ်နှစ်စီး၊ ချော့ဘီးကားတစ်စီးနဲ့ မုဒုံဘက်သို့ လာရောက်တင်ဆောင်သွားတယ်လို့ မြေပြင်သတင်းရင်းအမြစ်တွေက သံလွင်တိုင်းမ်ကို ပြောပါတယ်။ လၢတၢ်ဒုးလၢကဲထီၣ်ကဒါဝဲဒၣ်ခံနံၤခံနၤလၢ ဆီနခွါတၢ်ဒုးဝဲအံၤန့ၣ် ဆီနခွါတၢ်ဒုးဘျီဝဲအံၤန့ၣ် တၢ်သ့ၣ်ညါဝဲဒၣ်လၢ တၢ်ထံၣ်ဝဲဒၣ်မဲာ်ထံထံလၢသုးမီၤစိရိၤတကပၤန့ၣ် သံဒီးဘၣ်ဒိန့ၣ် ကအိၣ်အဂၤ 20 အဝဲ ကအါန့ၢ်အဂၤ 20 ကွဲးဒ်မ့ၢ်နီၤ, ဘၣ်တၢ်က့ၤစိာ်က့ၤအဝဲသ့ၣ်ဒီး တဲဝဲဒၣ်ကါလၢအတီၣ်ပှၤဆါန့ၣ် ခံခိၣ်ကါဖိန့ၣ်, ဒီးကါဖးဒိၣ်န့ၣ် ဆီၣ်ဖ့ကါနီၤ လၢကါခီၣ်ဃုပၢ်န့ၣ်တခိၣ်, ဒီးက့ၤစိာ်ဝဲဒၣ်ပှၤဘၣ်ဒိသ့ၣ်တဖၣ်ဒီးပှၤသံသ့ၣ်တဖၣ်ဆူမုၢ်ဒိၣ်တကပၤန့ၣ် ပှၤလၢအဟံးတၢ်ကစီၣ်ဘူးဘူးတံၢ်တံၢ် လၢတၢ်လၢတၢ်တဂၤထံၣ်ဝဲဒၣ်လၢအမဲာ်ပာ်ဖျါဝဲစ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. စစ်တပ် လၢသုးမီၤစိရိၤတကပၤမ့ၢ်နီၤ, စစ်တပ်လော်ဘီ Telegram ကတော့ တွေမှာ ရက်ပေါင်း 50 ပိတ်ဆို့ခံထားရတဲ့ ချောင်းနှစ်ခွရဲစခန်းကို စစ်ကောင်စီတပ်က ပြန်လည်ထိန်းချုပ်နိုင်ပြီလို့ ဖော်ပြထားတွေရှိနေပြီး ထိုထိခိုက်သေဆုံးမှုကိုတော့ တစုံတရာထုတ်ပြန်တာတော့ မရှိသေးပါဘူး။ မ့မ့ၢ်လၢသုးမီၤစိရိၤတကပၤဒီး ပာ်ဖျါထီၣ်က့ၤဝဲလံလိၤလိၤလီၤ တဲဝဲဒၣ်မ့ၢ်နီၤ, ဘၣ်ဃးလၢ ဆီနခွါတၢ်လီၢ်အံၤန့ၣ် ပသ့ၣ်ညါလၢသုးခိၣ်အဲၣ်စ့ဝါဒီးအသုးကျိၤ ဒီးအဝဲဒၣ် သုးက့ဃုသုးသ့ၣ်တဖၣ်ပာ်ဖှိၣ်သးဒီး PDF သ့ၣ်တဖၣ်န့ၣ် ထီၣ်ကဝီၤတံၢ်ဝဲပၢဝဲတၢ်လီၢ်ဝဲန့ၢ်ဝဲအသီ 50 ညါမ့ၢ်နီၤ, အသီ 50 တီၢ်ပူၤန့ၣ် တၢ်သီ 50 ဝဲသုးမီၤစိရိၤတကပၤန့ၣ် အဝဲဒၣ် ဟဲက့ၤထီၣ်န့ၢ်ကဒါဝဲလံမ့ၢ်နီၤ, ခီပညီန့ၣ် ဟဲက့ၤလူၤအပှၤန့ၢ်လံ ဟဲက့ၤထီၣ်ကဒါန့ၢ်ဝဲလံန့ၣ် ပာ်ဖျါထီၣ်ဝဲလီၤ. ဘၣ်ဆၣ်သနာ်က့ မ့မ့ၢ်လၢသုးမီၤစိရိၤအတၢ်သံတၢ်ပှၢ်တကပၤန့ၣ် သုးမီၤစိရိၤတပာ်ဖျါထီၣ်ဝဲဘၣ်နီၤ. သနာ်က့ဒ်ပတဲလၢတၢ်လိၤလိၤန့ၣ် မ့ၢ်လီၤမ့ၢ်နီၤ, ဖဲမၤနၤဒီးပှၤစးသုးသုးလီၤက့ၤသးမ့ၢ်နီၤ, ဘၣ်မနုၤဃိလဲၣ် အဝဲ ပှၤဂဲၤအီၤဆူၣ်ကၢ်ဆူၣ်ကၢ်လီၤမ့ၢ်နီၤ, တၢ်လၢတၢ်ဒုးနဘၣ်ဒုးလၢတၢ်ကူၣ်သ့ယံၤ, နမၤလၢမၤယူၤယဲၢ်ဒီး နသံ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 လၢာ်လီၤအဃိန့ၣ် အဝဲနလံၣ်မးနၤ နခိၣ်နူာ်ကဘၣ်အိၣ်ယဲၢ်န့ၣ်မ့ၢ်နီၤ, အဃိတၢ်ဒီး ပှၤဂဲၤဝဲလၢနပၢ်လၢတီကၠၤအ့ဒီးစခါလီၤတဖျၢၣ်လၢပာ်ဒီးပှၤထုးက့ၤသးကြဲး ပှၤမၤအီၤဒ်န့ၣ်မ့ၢ်နီၤ, အဝဲန့ၣ်ဒုးတဲသ့လီၤလၢလီၤဂ့ၤန့ၣ်မ့ၢ်နီၤ, ဆီနခွါန့ၣ် အဝဲမီၤစိရိၤက့ၤထီၣ်န့ၢ်ဝဲန့ၣ် ဒီးဘၣ်ဃးတၢ်ဂ့ၢ်ဝဲအံၤနီၤ, အဝဲက့ၤကွဲးဒီးဝဲဒ်လဲၣ်နီၤ, ချောင်းနှစ်ခွတိုက်ပွဲအခြေအနေနဲ့ပတ်သက်ပြီး ကရင်အမျိုးသားလွတ်မြောက်ရေးတပ်မတော် KNLA တပ်မဟာ 6 အပါအဝင် ပူးပေါင်းစစ်ကြောင်းတွေကို သံလွင်တိုင်းက ဆက်သွယ်မေးမြန်းနေပေမဲ့ လက်ရှိအချိန်ထိ ဆက်သွယ်မရသေးပါဘူးနီၤ. ဘၣ်ဃးလၢအဝဲဒၣ် အဝဲဆီနခွါတၢ်ဒုးတၢ်ဂ့ၢ်တၢ်ကျိၤအံၤန့ၣ်နီၤ, လၢသံလွံၢ်တၢ်ကစီၣ်သနာ်က့ ဂုာ်ကျဲးစၢးသံကွၢ်ဝဲဒၣ်ဒီး KNLA ဒီးသုးက့ဃု ဒီးပှၤလၢအကဲ PDF သ့ၣ်တဖၣ်ဖဲန့ၣ် ပှၤမူဘၣ်ဒါသ့ၣ်တဖၣ်ဘၣ်ဆၣ်သနာ်က့န့ၣ် လီၤလီၤဆဲးဆၢကတီၢ်ခဲအံၤဒုး လၢဂ့ၢ်ဂီၤအူအဖီခိၣ်ဒံးဒုး တၢ်စံးဆၢအဝဲသ့ၣ်တအိၣ်နီတမံၤဒံးဘၣ်နီၤ, တဲဝဲဒ်န့ၣ်. ချောင်းနှစ်ခွတိုက်ပွဲအတွင်း တပ်အင်အား 30 ကျော်ပါတဲ့ စစ်ကောင်စီတပ်ဟာ ဒေသခံတွေရဲ့ ရွာလုံးကျွန်းနီးပါး ထွက်ပြေးတိမ်းရှောင်နေရတဲ့ အဝဲ မဲတစိတ် မဲတယိ sorry မ့ၢ်နီၤ, မဲတယိကျေးရွာထဲ ဝင်ရောက်လာပြီးနောက် ဒေသခံနေအိမ်တွေထဲ တန်ဖိုးရှိပစ္စည်းတွေကို ဝင်ရောက်ယူဆောင်ပြီး ခြောက်ဘီးကားနဲ့ တင်ဆောင်သွားတယ်လို့ မြေပြင်တွေထံက သိရပါတယ်နီၤ. ဒီးဆၢကတီၢ်ခဲအံၤန့ၣ် သုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်အသုးနီၣ်ဂံၢ်ဟဲထီၣ်ဒီး အဝဲပှၤထံၣ်ဝဲတနံၤညါအံၤ အဝဲသ့ၣ်ဟဲနုာ်လီၤဝဲစ့ၢ်ကီးလၢတၢ်လီၢ်လၢသဝီပူၤ လၢကိးဝဲဒၣ်လၢမဲတယိ မဲတယိဖဲန့ၣ်မ့ၢ်နီၤ, မဲတယိသဝီဖဲန့ၣ် ဒီးအဝဲသ့ၣ်နုာ်လီၤဝဲဒီး အပှၤန့ၣ်ကအိၣ် 30 ဂၤ ဒီးအဝဲသ့ၣ်နုာ်လီၤဟံးန့ၢ်ဝဲတၢ်ဖိတၢ်လံၤလၢသဝီဖိလၢ အဟံၣ်အဃီလၢအိၣ်လီၤတဲာ်သ့ၣ်သ့ၣ်တဖၣ်လၢသဝီဖိလၢအဃ့ၢ်တၢ်ဒုးသ့ၣ်တဖၣ်န့ၣ်မ့ၢ်နီၤ, တၢ်ဖိတၢ်လံၤလၢအိၣ်လီၤတဲာ်သ့ၣ်တဖၣ်အံၤန့ၣ် သုးမီၤစိရိၤ နုာ်လီၤဟံးန့ၢ်ဝဲဒၣ် တၢ်ဖိတၢ်လံၤဒီးက့ၤတီၣ်ဝဲဒၣ်လၢကါဖးဒိၣ် ခီၣ်ပၣ်ဃုပၣ်အိၣ်ဝဲဒၣ် စ့ၢ်ကီးန့ၣ်လီၤ. သဝီဖိလၢအထံၣ်ထွဲတၢ်ဒ်န့ၣ်စ့ၢ်ကီးတဲဖျါဝဲဒၣ်န့ၣ်လီၤ. အချိန် 1 လကြာ အချိန် 1 လကြာ ဖြစ်ပွားနေတဲ့ ချောင်းနှစ်ခွတိုက်ပွဲတွင် တပ်ရင်းမှူး ဒုဗိုလ်မှူးကြီး မျိုးကိုကိုဝင်း အပါအဝင် စစ်ကောင်စီတပ်ဖွဲ့ဝင် 40 နီးပါး သေဆုံးထားသလို လက်နက်ချအညံ့ခံသူ 32 ဦး ရှိတယ်လို့ တော်လှန်ရေးအင်အားစု ပူးပေါင်းတပ်ဖွဲ့တွေက ထုတ်ပြန်ထားပါတယ်. ဒ်န့ၣ်အသိးစ့ၢ်ကီးန့ၣ် ချောင်းနှစ်ခွတၢ်ဒုးအံၤန့ၣ် ပသ့ၣ်ညါဝဲဒၣ်လၢတၢ်ဒုးယံာ်တ့ၢ်ဝဲဒၣ်တလါဘျဲၣ်အတီၢ်ပူၤအံၤန့ၣ် သုးမီၤစိရိၤတကပၤန့ၣ် အသုးန့ၣ်သံဝဲဒၣ် 40 ဂၤဃၣ်ဃၣ် ဒီးပာ်လီၤက့ၤတၢ်စုကဝဲၤလၢတၢ်ဖီၣ်သမူချုးန့ၣ် 32 ဂၤ တကးဘၣ်အမဲာ်ညါန့ၣ် အဒုးယၤခိၣ်လၢအမ့ၢ်ဝဲ မျိုးကိုကို စ့ၢ်ကီးသံဝဲဒၣ်ဖဲန့ၣ် ဒီးပမ့ၢ်က့ၤကွၢ်န့ၣ် BGF သုးခိၣ်နီတယၢ်နာ်က့သံဖဲန့ၣ်စ့ၢ်ကီးလီၤမ့ၢ်နီၤ သံဝဲတၢ်ဒုးဝဲန့ၣ်စ့ၢ်ကီးန့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤန့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖျါထီၣ်တ့ၢ်ဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ချောင်းနှစ်ခွတိုက်ပွဲကြောင့် ကျိုက်မရောဒေသခံပြည်သူ နှစ်သောင်းကျော်ဟာ နီးစပ်တောတောင်တွေနဲ့ ဘေးလွတ်ရာအရပ်တွေကို ထွက်ပြေးတိမ်းရှောင်နေရပြီး လူသားချင်းစာနာမှုအကူအညီတွေ လိုအပ်လျက်ရှိနေလို့ စစ်ရှောင်အရေးကူညီနေသူတွေထံက သိရပါတယ်. ခီပညီန့ၣ် ဖဲလၢချောင်းနှစ်ခွတၢ်ဒုးဝဲအံၤန့ၣ် အဝဲကၠၢ်မယီ ဟီၣ်ကဝီၤပူၤန့ၣ် အဝဲဒၣ် ကမျၢၢ်လၢအဃ့ၢ်တၢ်ဒုးန့ၣ် အဂံၢ်ဘါဖဲန့ၣ်ဒုး ပှၤနီၣ်ဂံၢ်တအိၣ်ဝဲဒၣ်လၢထီၣ်ဘးလၢ 2000 ဃၣ်ဃၣ် ခဲအံၤဒီး အဝဲသ့ၣ်ဘၣ်ဟးအိၣ်ဘူးဝဲ တၢ်လီၢ်တယံၤတဘူးလၢအဝဲသ့ၣ်လၢမံၤခိၣ်သူၣ်လၤကျါ ကစၢၢ်ကလိကျါသ့ၣ်တဖၣ်ဒီး ပှၤလၢတိစၢၤမၤစၢၤတၢ် လၢကွၢ်ထွဲအီၤဘၣ်ကီဘၣ်ခဲသ့ၣ်တဖၣ်စ့ၢ်ကီးန့ၣ် တဲဝဲဒၣ်ပှၤသ့ၣ်တဖၣ်လၢအဃ့ၢ်မုၢ်ဂၤဖျိးအံၤန့ၣ် လိၣ်ဘၣ်စ့ၢ်ကီးတၢ်အီၣ်ဂံၢ်ထံးမိၢ်ပှၢ် တၢ်သကူတလၢဒီး အဝဲသ့ၣ်တၢ်တိတၢ်မၤစၢၤလိၣ်ဘၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. အဝဲပာ်ဖျါဝဲဒ်န့ၣ် လီၢ်ခံကတၢၢ်မ့ၢ်နီၤ အဃိဒီးဝဲ အဝဲအီၤပကလဲၤကဒီးတၢ်ကစီၣ်ခံဂၤတခါမ့ၢ်နီၤ အဝဲတၢ်ဂ့ၢ်အီၤဒ်န့ၣ် အိၣ်တဘျုးခါဒံး ဝဲလဲၤကိးဒီးဖိမုၣ်ဂီၤစိးဒီးလံ ပကလဲၤကဒီးဝဲတၢ်ကစီၣ်ခံဂၤတခါဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်ခံဂၤတခါန့ၣ် အဝဲဒၣ်ဘၣ်ဃးဝဲဒၣ်ဒီး အဝဲပကတဲလၢသုးခိၣ်အဲၣ်စ့ဝါ အတၢ်လၢအက့ၤဝဲဒၣ်လၢ KNLA န့ၣ် အဝဲ KNLA တကပၤန့ၣ် ပာ်ဖျါထီၣ်ဝဲဒီး တၢ်ကဟ့ၣ်လီၤအးလီၤမူဒါအဂီၢ်စ့ၢ်ကီးအိၣ်ဝဲဒၣ်အဂ့ၢ်န့ၣ် ဘၣ်တၢ်ကွဲးဖျါထီၣ်ဝဲတနံၤညါအံၤ ယထံၣ်လၢ KNLA လံာ်န့ၣ်ဟးထီၣ်အိၣ်မး သုးက့ဃုမ့ၢ်နီၤ သနာ်က့ယတဖးလၢၤဘၣ် ဒီးယကတဲလၢတၢ်ဂ့ၢ်တခါအံၤ ပာ်ဖှိၣ်သးခဲဝဲ အဝဲမၤသးလၢပှဲၤဒိၣ်တစဲးမ့ၢ်နီၤ ဒ်လဲၣ်ဒ်လဲၣ်အီၤဒီး ဒ်တၢ်ကစီၣ်ပာ်ဖျါဝဲအသိးဒီး ကတဲပၠးဝဲဒီပုၢ်ဒီဝဲၢ်လီၤမ့ၢ်နီၤ လာရောက်ပူးပေါင်းခဲ့တဲ့ Lion Battalion စစ်ကြောင်းကို တိုက်ပွဲတာဝန်ပေးအပ်မယ်လို့ KNLA ပြော အဝဲ Lion Battalion အသုးကျိၤလၢအဟဲပာ်ဖှိၣ်က့ၤဟဲက့ၤအိၣ်က့ၤလၢ KNLA အိၣ်အံၤန့ၣ် တၢ်ကအးလီၤဘၣ်ဃးဝဲဒၣ်လၢ ဘၣ်ဃးဒီးတၢ်ဒုးတၢ်ယၤရဲၣ်ကျဲၤမူဒါန့ၣ် တၢ်ကအးလီၤဝဲသ့ၣ်စ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ပာ်ဖျါထီၣ်ဝဲလၢအဝဲဒၣ် အဝဲကီၢ်ကရ့ၣ်မ့ၢ်နီၤ ကီၢ်ကရ့ၣ် တၢ်ကစီၣ်သန့ ဖဲလါ December အသီ 30 အနံၤမ့ၢ်နီၤ အဝဲလၢကညီကီၢ်သီ 30 လၢပအိၣ်ခဲဒ် 29 သီအနံၤမ့ၢ်နီၤ ကရင်အမျိုးသားလွတ်မြောက်ရေးတပ်မတော် KNLA တပ်မဟာ 6 ထံကို တရားဝင် လာရောက်ပူးပေါင်းခဲ့တဲ့ ဗိုလ်အဲၣ်စ့ဝါရဲ့ Lion Battalion Commando စစ်ကြောင်းကို စည်းမျဉ်းစည်းကမ်းချက်တွေနဲ့အညီ လမ်းညွှန်ကြီးကြပ်ပြီး စစ်အာဏာရှင်စနစ် ကျဆုံးရေး တိုက်ပွဲဝင်နိုင်ဖို့ တာဝန်တွေ ပေးအပ်သွားမယ်လို့ တပ်မဟာ 6 ဌာနချုပ်က ဒီဇင်ဘာလ 28 ရက်နေ့ ရက်စွဲနဲ့ ထုတ်ပြန်ကြေညာပါတယ် ခီပညီန့ၣ် တဲဝဲဒၣ်ဒ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ အဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်ဃုနီၤ အဝဲ KNLA သုးက့နီၣ်ဂံၢ်ဃုနီၤ အဝဲသုးကျိၤလၢအမ့ၢ်ဝဲသုးခိၣ်အဲၣ်စ့ဝါတီခိၣ်ရိၣ်မဲဝဲဒၣ် Lion Battalion သုးကျိၤအံၤ လၢအဝဲသ့ၣ်ဟဲက့ၤပာ်ဖှိၣ်မၤသကိးက့ၤဒၣ်အံၤန့ၣ် ဒ်သုးတၢ်သိၣ်တၢ်သီအိၣ်ဝဲဒၣ်အသိး ဒ်သုးတၢ်သိၣ်တၢ်သီအိၣ်ဝဲဒၣ်အသိးနီၤ တဲဝဲဒၣ်လၢ အဝဲဒၣ် ပကတဲလဲၣ် ဒ်သုးတၢ်သိၣ်တၢ်သီအိၣ်ဝဲဒၣ်အသိးန့ၣ် တဲဝဲဒၣ်မ့ၢ်နီၤ ဒ်သုးတၢ်သိၣ်တၢ်သီအိၣ်ဝဲဒၣ်အသိးန့ၣ် တဲဝဲဒၣ် တၢ်တူၢ်လိာ်ဝဲသ့ၣ်ဂ့ၤဂ့ၤဝါဝါ ဘၣ်ဆၣ်သနာ်က့နီၤ တဲဝဲဒၣ်မ့ၢ်နီၤ တၢ်ကပဒုးဟ့ၣ်ဒုးဒုးနဲၣ်ကျဲအံၤအဝဲသ့ၣ်ဒ်သိး ကျဲလၢတၢ်ထံၣ်လၢအထီသ့ၣ်တဖၣ်အဂီၢ်န့ၣ် ဘၣ်ဃးတၢ်ဂ့ၢ်ဝဲ KNLA သုးက့နီၣ်ဂံၢ်ဃု သုးဝဲၤလီၢ်ခိၣ်သ့ၣ် ထုးထီၣ်ပာ်ဖျါဝဲဒၣ် ထုးထီၣ်ပာ်ဖျါဝဲဒၣ် အဝဲဖဲလါ December 28 သီအနံၤန့ၣ်လီၤ တဲဝဲဒၣ်မ့ၢ်နီၤ ဗိုလ်အဲၣ်စ့ဝါ ဦးဆောင်တဲ့ Lion Battalion Commando စစ်ကြောင်းဟာ ကရင်အမျိုးသားလွတ်မြောက်ရေးတပ်မတော် KNLA တပ်မဟာ 6 ရဲ့ ကွပ်ကဲမှုအောက်ကို ပြီးခဲ့တဲ့ နိုဝင်ဘာလ 6 ရက်နေ့ကတည်းက တရားဝင်ကူးပြောင်းလိုက်တာဖြစ်ပြီး ရှေ့ဆက်ဆောင်ရွက် မယ့် စစ်ရေးတာဝန်တွေကို KNLA တပ်မဟာ KNLA တပ်မတော်ရဲ့ စည်းမျဉ်းစည်းကမ်းဥပဒေတွေနဲ့အညီ အာဏာရှင်စနစ်ကျဆုံးရေး ပူးပေါင်းတပ်ဖွဲ့တွေနဲ့ အတူတကွ ဆက်လက်တိုက်ပွဲဝင်သွားမယ်လို့ ထုတ်ပြန်ထားပါတယ်။ ဒ်သုးခိၣ်အဲၣ်စ့ဝါ တၢ်ဟဲက့ၤပာ်လီၤ တၢ်ဟဲက့ၤပာ်ဖှိၣ်မၤသကိးက့ၤတၢ် ဒီး KNLA လၢဘၣ်တၢ်ပာ်ဖျါထီၣ်တ့ၢ်ဝဲဒၣ်ဖဲလၢအဝဲဒၣ် လါနိၣ်ဝ့ဘၢၣ် 6 သီအနံၤအပူၤကွံာ်အသိးန့ၣ် လၢ KNLA သုးက့ဃုတကပၤန့ၣ် ဒ်တၢ်တူၢ်လိာ်ဝဲလၢအမ့ၢ်ဝဲဘၣ်ဝဲဒၣ်တၢ်သိၣ်တၢ်သီတၢ်ဘျၢ တၢ်တူၢ်လိာ်ဝဲသ့ၣ်ဂ့ၤဂ့ၤဝံၤအလီၢ်ခံန့ၣ် လၢတၢ်ကစဲးဒုးတၢ်ပာ်ဖှိၣ်မၤသကိးဃုာ်တၢ်ဒီး အဝဲဒၣ်ပှၤလၢအကဒုးလီၤပှီၢ်ဝဲသုးမီၤစိရိၤ အဝဲသုးပာ်ဖှိၣ်သ့ၣ်တဖၣ်န့ၣ် ဒ်တၢ်သိၣ်တၢ်သီအိၣ်ဝဲကဘၣ်ဘျၢဘၣ်ဖှီၣ်သးဒီးတၢ်သိၣ်တၢ်သီအဂီၢ်န့ၣ် တၢ်ကဒုးနဲၣ်ဝဲကျဲဒီးတၢ်ကအးလီၤမူဒါအိၣ်ဝဲဒၣ်စ့ၢ်ကီးန့ၣ်လီၤ. အခုလိုလာရောက်ပူးပေါင်းမှုကို KNLA တပ်မဟာ 6 အနေနဲ့ နိုဝင်ဘာလ 6 ရက်နေ့က တရားဝင်လက်ခံလိုက်ပြီးဖြစ်ပြီး KNLA တပ်မတော်သားတွေ လိုက်နာကျင့်သုံးမယ့် စည်းမျဉ်းစည်းကမ်းတွေနဲ့အညီ ဆက်လက်လမ်းညွှန်ကြီးကြပ်သွားမယ်လို့ တပ်မဟာ 6 ဗျူဟာမှူး စောနဒါထူ လက်မှတ်ထိုးထားတဲ့ ထုတ်ပြန်ချက်မှာ ရှိပါတယ်။ ဒ်န့ၣ်အသိးစ့ၢ်ကီး တဲဝဲဒၣ်မ့ၢ်နီၤ ဒ်တၢ်က့ၤပာ်ဖှိၣ်မၤသကိးက့ၤတၢ်ဒီး KNLA သုးက့နီၣ်ဂံၢ် 6 အဝဲအသိးန့ၣ် အဝဲဒၣ် KNLA သုးက့နီၣ်ဂံၢ် 6 နီၤ အဝဲထုးထီၣ်ပာ်ဖျါဝဲစ့ၢ်ကီးအလံာ်အုၣ်သးဖျိဖျိဖျါဖျါ ဒီးအဝဲတၢ်ပကတဲယၤလဲၣ် ပှၤလၢဟဲက့ၤအိၣ်အံၤလၢ KNLA ဒီး ဒ် KNLA တၢ်သိၣ်တၢ်သီအိၣ်ဝဲအသိး KNLA သုးအတၢ်သိၣ်တၢ်သီအိၣ်ဝဲအသိးန့ၣ် တၢ်ကဒုးနဲၣ်က့ၤဝဲသ့ၣ်ခီပညီ ပှၤကမၤလိအံၤဝဲသ့ၣ်မ့ၢ်နီၤ ပကထီၣ်အံၤတၢ်သိၣ်လိသဲးဒ်န့ၣ်အသိးန့ၣ် ဘၣ်ဃးတၢ်ဂ့ၢ်ဝဲအံၤ တၢ်တူၢ်လိာ်ခီၣ်စၢၤဂ့ၤဂ့ၤန့ၣ် အဝဲ KNLA သုးက့နီၣ်ဂံၢ် 6 အဝဲလၢမ့ၢ်ဒုးယၤခိၣ် စီၤနဒါထူမ့ၢ်နီၤ အဝဲစီၤနဒါထူန့ၣ် အမံၤနီၢ်နီၢ်ဘိယၤနၤ ကိးဘိယၤနၤန့ၣ်မ့ၢ်နီၤ စီၤနဒါထူ ဆဲးလီၤဝဲစုပနီၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒါ့အပြင် မဟာလူမျိုးကြီးဝါဒနဲ့ အာဏာရှင်စနစ် လုံးဝပျက်သုဉ်းဖို့ ဒီမိုကရေစီအခြေခံပေါ်မှာ တည်ဆောက်မယ့် ဖက်ဒရယ်ပြည်ထောင်စုကြီး ပေါ်ပေါက်လာဖို့အတွက် အခြားသောတပ်ဖွဲ့တွေကိုလည်း ကရင်အမျိုးသားလွတ်မြောက်ရေးတပ်မတော် KNLA နဲ့အတူတကွ လာရောက်ပူးပေါင်းပြီး တိုက်ပွဲဝင်ကြဖို့ တပ်မဟာ 6 ဗျူဟာမှူး စောနဒါထူက တိုက်တွန်းထုတ်ပြန်ထားပါတယ်။ ဒ်န့ၣ်အသိးစ့ၢ်ကီး ဒ်သိးအဝဲဒၣ် တၢ်ကမၤလီၤပှီၢ်က့ၤ ပှၤကလုာ်ဒိၣ်စိသနူတဖုအံၤ ကလုာ်ဒိၣ်စိသနူတဖုအံၤ လၢတၢ်သူဝဲတၢ်စုဆူၣ်ခီၣ်တကးလၢပှၤထံဖိကီၢ်ဖိကမျၢၢ်အံၤန့ၣ် ဒ်သိးတၢ်ကဒုးဖျိးက့ၤဝဲသ့ၣ်မ့ၢ်ဂ့ၤ တၢ်ကသူၣ်ထီၣ်ဝဲဒၣ် အဝဲဒၣ်ကမျၢၢ်တၢ်ခွဲးတၢ်ယာ် ကမျၢၢ်တၢ်သဘျ့ democracy ဒီးအဝဲဒၣ် federal အဝဲကီၢ်စၢဖှိၣ်နီၤ ဝဲန့ၣ်န့ၣ် ကအိၣ်ဖျါသးဂ့ၤဂ့ၤဝါဝါအဂီၢ်န့ၣ် သုးမုၢ်သံၣ်ဘိလၢအဂုၤအဂၤသ့ၣ်တဖၣ်စ့ၢ်ကီး ဒီးပှၤဖီၣ်စုကဝဲၤကရူၢ်ကရၢလၢအဂၤသ့ၣ်တဖၣ်စ့ၢ်ကီး ပတူၢ်လိာ်ကွဲမုာ်သုစ့ၢ်ကီးလၢသုကဟဲဒုးသကိးတၢ် ဒီးပာ်ဖှိၣ်မၤသကိးစ့ၢ်ကီးတၢ်ဒီးပဝဲ ပှၤတၢ်ပၢၢ်ဆၢဖိသုးပာ်ဖှိၣ်ဒီး KNLA အသုးန့ၣ် အဝဲဒၣ်မ့ၢ်ဝဲဒၣ်သုးခိၣ် စီၤနဒါထူ ယၤနၤန့ၣ် အဝဲကွဲးဖျါထီၣ်ဝဲဒ်န့ၣ်စ့ၢ်ကီးအိၣ်ဝဲလီၤ. Lion Battalion Commando စစ်ကြောင်းဟာ အရင်က စောနဒါမြ ဦးဆောင်ဖွဲ့စည်းခဲ့တဲ့ ကောသူလေး Army KTLA ရဲ့ လက်အောက်ခံ စစ်ကြောင်းတစ်ကြောင်းဖြစ်ပြီး ကရင်ပြည်နယ် မွန်ပြည်နယ်အတွင်းက တိုက်ပွဲတွေမှာ မဟာမိတ်ပူးပေါင်းတပ်ဖွဲ့တွေအတူ လက်တွဲတာ ပူးပေါင်းတိုက်ခိုက်နေတဲ့ စစ်ကြောင်းတစ်ကြောင်းလည်း ဖြစ်ပါတယ်။ Lion Battalion Commando သုးကျိၤဝဲအံၤန့ၣ် တဘျီတ့ၢ်အခါန့ၣ် အဝဲမ့ၢ်တ့ၢ်ဝဲစ့ၢ်ကီး အဝဲဒၣ် ပသ့ၣ်ညါဝဲဒၣ်လၢ သုးခိၣ်စီၤနဒါမြ တီခိၣ်ရိၣ်မဲဝဲဒၣ် အဝဲ KTLA အသုးကျိၤတဘိ အသုးကျိၤတဘိလၢအမ့ၢ်ဝဲသုးကျိၤတဘိလၢအဟူးဂဲၤ ဒုးတၢ်လၢ အဝဲကညီကီၢ်စဲၣ်ဒီးတလၢၤကီၢ်စဲၣ်အဆၢ ဒီးသုးကျိၤတဘိလၢအပာ်ဖှိၣ်တ့ၢ် အဝဲဒုးသကိးတၢ်ဒီးသုးမုၢ်သုး ဒီးအဝဲဒၣ် သုးပာ်ဖှိၣ်သ့ၣ်တဖၣ်တပူၤဃီန့ၣ် မ့ၢ်တ့ၢ်ကျိၤသုးကျိၤတဘိန့ၣ်လီၤ. ကွဲးဒ်မ့ၢ်နီၤ KTLA လက်အောက်ကနေ KNLA ကွပ်ကဲမှုအောက်ကို Lion Battalion Commando စစ်ကြောင်းအနေနဲ့ တရားဝင်ကူးပြောင်းတာဝန်ထမ်းဆောင်လိုက်တာနဲ့ပတ်သက်ပြီး လာမယ့်ရက်ပိုင်းအတွင်း ဗိုလ်အဲၣ်စ့ဝါ ကိုယ်တိုင်ရှင်းလင်းဖြေဆိုသွားမှာဖြစ်တဲ့အကြောင်း Lion Battalion Commando စစ်ကြောင်းရဲ့ တာဝန်ခံရဲဘော်တစ်ဦးက အသိပေးပြောဆိုထားပါတယ်။ လၢ KTLA စုဒုၣ်စုတီၤအဖီလာ် အဝဲ Lion Battalion အသုးကျိၤလၢအဟဲက့ၤပာ်ဖှိၣ်မၤသကိးက့ၤတၢ်ဒီး KNLA အစုဒုၣ်စုတီၤအဖီလာ်အံၤန့ၣ် ဘၣ်ဃးတၢ်ဂ့ၢ်ဝဲအံၤလၢတၢ်က့ၤပာ်ဖှိၣ်မၤသကိးတၢ်လၢ အဝဲတရားဝင် ခီပညီန့ၣ်ဒီး အဝဲကွဲးလံမ့ၢ်နီၤ လၢဘၣ်တၢ်သိၣ်တၢ်သီဝဲအံၤန့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် Lion Battalion အသုးခိၣ် သုးခိၣ်အဲၣ်စ့ဝါကကတိၤဘှါရှဲက့ၤတၢ်ဂ့ၢ်အံၤန့ၣ် လၢဆူမဲာ်ညါ လၢစးသီအတီၢ်ပူၤန့ၣ် အနီၢ်ကစၢ်ဒၣ်ဝဲ ကကတိၤဘှါရှဲဝဲတၢ်ဂ့ၢ် ဒီးကရှဲပၠးဝဲဒၣ်လၢဘၣ်မနုၤဃိလၢအဝဲဘၣ်က့ၤဝဲအဂ့ၢ်အကျိၤန့ၣ် ဖဲ Lion Battalion သုးကျိၤသုးဖိတဂၤပာ်ဖျါဝဲတၢ်ဂ့ၢ်တၢ်ကျိၤအိၣ်ဝဲစ့ၢ်ကီးန့ၣ်လီၤ. ခီပညီန့ၣ် ခဲခဲအံၤအမူဒါဒုးစိးဒုးမ့ၢ်နီၤ တဝံၤတတဲဒံးဘၣ် ဘၣ်ဆၣ်သနာ်က့ဒီး အဝဲကတဲပၠးက့ၤဝဲတၢ်ဂ့ၢ်မ့ၢ် ကရှဲပၠးဝဲထံဖိကီၢ်ဖိမ့ၢ်နီၤ လၢအဝဲက့ၤလၢတၢ်ဂ့ၢ်ဝဲန့ၣ် လၢတၢ်က့ၤပာ်ဖှိၣ်က့ၤအသးန့ၣ် ဘၣ်လၢအဝဲအိၣ်လၢ KTLA က့ၤဝဲဒၣ်ဆူ KNLA တၢ်ဂ့ၢ်မတၤလဲၣ်မ့ၢ်နီၤ ကရှဲပၠးဝဲဒၣ် တဲဝဲဒၣ်မ့ၢ်နီၤ ကရင်အမျိုးသားအစည်းအရုံး KNU ပြောရေးဆိုခွင့်ရှိသူ ပဒိၣ်စောတောနီးကလည်း အခုလို ပဒိၣ်အဲၣ်စ့ဝါ ဦးဆောင်တဲ့ Lion Battalion Commando စစ်ကြောင်း KNLA ထက် လာရောက်ပူးပေါင်းလာတဲ့အပေါ် ပါဝင်ပတ်သက် ပါဝင် sorry လာတဲ့ ပေါင်းလာတဲ့အပေါ် ဝမ်းပန်းတသန် ကြိုဆိုကြောင်းနဲ့ ရှေ့ဆက်ပြီးတော့လည်း အခုထက်ပိုပြီးတော့ အားကောင်းကောင်းနဲ့ လက်တွဲလုပ်ဆောင်သွားဖို့ အများကြီးလိုအပ်တယ်လို့ ပြောဆိုထားပါတယ်။ ဒ်န့ၣ်အသိးစ့ၢ်ကီးလၢ ကညီဒီကလုာ်စၢဖှိၣ်ကရၢ အဝဲပှၤကတိၤတၢ်ပၢ KNU ပှၤကတိၤတၢ်ပၢ အဝဲ ဘၣ်ဃးဝဲလၢသုးခိၣ်အဲၣ်စ့ဝါအတၢ်က့ၤပာ်ဖှိၣ်မၤသကိးက့ၤတၢ်ဒီး KNLA န့ၣ် တဲဝဲဒၣ်မ့ၢ်နီၤ အဝဲမ့ၢ်တၢ်ဂ့ၢ်တၢ် အဝဲ ပှၤကတိၤတၢ်ပၢ ပဒိၣ်တီနံၤန့ၣ်မ့ၢ်နီၤ တဲဝဲဘၣ်ဃးလၢသုးခိၣ်အဲၣ်စ့ဝါ အတၢ်က့ၤပာ်ဖှိၣ်မၤသကိးတၢ်အံၤန့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် တဲဝဲဒၣ်မ့ၢ်နီၤ တၢ်ဂ့ၢ်လၢဟဲက့ၤတၢ်ကဲထီၣ်သးအံၤန့ၣ် မ့ၢ်တၢ်ဂံၢ်တၢ်ဘါတခါဒီးပတူၢ်လိာ်အီၤလၢ မုာ်မုာ်ခုၣ်ခုၣ်စ့ၢ်ကီးလီၤ. ပတူၢ်လိာ်ဂ့ၤဂ့ၤဝါဝါလီၤ. ဒီးလၢခါဆူညါလၢကစဲးမၤသကိးတၢ်အဂီၢ် ပကစဲးမ့ၢ်အဝဲလဲၤဆူမဲာ်ညါကဒုးသကိးတၢ်မ့ၢ်ဂ့ၤ, တၢ်ဂံၢ်တၢ်ဘါပာ်ဖှိၣ်စ့ၢ်ကီးမ့ၢ်တၢ်ဂံၢ်တၢ်ဘါဂံၢ်ဘါဖးဒိၣ်တခါ, ဒီးခါလၢကဟဲထီၣ်ကလဲၤတၢ်တပူၤဃီ ကစဲးဒုးသကိးဝဲသုးမီၤစိရိၤအံၤန့ၣ် မ့ၢ်တၢ်လၢအရ့ဒိၣ်အကါဒိၣ်ဒိၣ်ဒိၣ်အါအါလီၤ. အခု sorry အခုနှစ်ဧပြီလကတည်းကနော် အခုနှစ်ဧပြီလကလည်းနော် အခုနှစ်ဧပြီလကလည်း စောနဒါမြရဲ့ KTLA လက်အောက်ခံနော် ဗီနိုစစ်ကြောင်းတစ်ကြောင်းလုံးဟာ KNU တပ်မဟာ 6 ဦးဆောင်မှုအောက်က ကွန်ဘရာစစ်ကြောင်းထက် သွားရောက်ပူးပေါင်းခဲ့ပြီး ပူးပေါင်းမှုအတွင်း ဗီနိုစစ်ကြောင်းကို ကွန်ဘရာစစ်ကြောင်းနှစ်အဖြစ် ပြောင်းလဲဖွဲ့စည်းသွားခဲ့ပါတယ်။ စောနဒါမြဟာ အရင်က KNU လက်အောက်ခံ ကရင်အမျိုးသားကာကွယ်ရေးတပ် KNDO ရဲ့ စစ်ဦးစီးချုပ်ဟောင်းတစ်ယောက်ဖြစ်ပြီး 2022 ခုနှစ်မှာ KNU ကနေ ထုတ်ပယ်ခြင်းခံခဲ့ရပြီးတဲ့နောက်ပိုင်း ကောသူလေးတပ်မတော် KTLA ကို ပြန်လည်ဖွဲ့စည်းတည်ထောင်လိုက်တာလည်း ဖြစ်ပါတယ်။ ဒ်န့ၣ်အသိးစ့ၢ်ကီးန့ၣ် တဲဝဲဒၣ်မ့ၢ်နီၤ အဝဲဒၣ် အဝဲပတဲဒ်လဲၣ်နီၤ အဝဲဒၣ်ဖဲလၢအပူၤကွံာ် အဝဲဒၣ်လါမဟိဂ့ၤတနံၣ်မ့ၢ်နီၤ အဝဲဖဲဒၣ် အဝဲဒၣ်ခုနှစ် လါအ့ဖြ့ၣ်အပူၤန့ၣ်နီၤ လၢ KTLA စုဒုၣ်စုတီၤအဖီလာ် အဝဲဒၣ် ဗံနိၣ်သုးကျိၤ အဝဲလၢသုးခိၣ်စီၤဝ့မ့ၣ်တီခိၣ်ရိၣ်မဲဝဲဒၣ်န့ၣ် အဝဲသ့ၣ်က့ၤပာ်ဖှိၣ်မၤသကိးက့ၤတၢ်စ့ၢ်ကီးဒီး အဝဲ Cobra သုးကျိၤသုးက့ဃုစ့ၢ်ကီးအဃိ လၢန့ၣ်မဲာ်ညါ ဘၣ်တၢ်အးလီၤ တၢ်ရဲၣ်လီၤကျဲၤလီၤက့ၤ အဝဲသ့ၣ်လၢအမ့ၢ်ဂ့ၤဝဲဒၣ် Cobra သုးကျိၤခံ တၢ်ဟ့ၣ်လီၤဖီၣ်ထီၣ်က့ၤမူဒါလၢအဝဲသ့ၣ်ဖီခိၣ်စ့ၢ်ကီးန့ၣ်လီၤ. လၢသုးခိၣ်စီၤနဒါန့ၣ် တဲဝဲဒၣ်အတဘျီတ့ၢ်န့ၣ် အဝဲမ့ၢ်စ့ၢ်ကီးဝဲဒၣ် KNU အစုဒုၣ်စုတီၤအဖီလာ် KNDO ကညီဂၢၤသး အဝဲသုးခိၣ်ကျၢၢ်တဂၤစ့ၢ်ကီးဒီး ဖဲလၢ 2022 နံၣ်န့ၣ် ခီဖျိလၢ KNU ထုးထီၣ်က့ၤအီၤလၢတၢ်ကရၢကရိပူၤအဃိ အဝဲက့ၤကတီၤထီၣ်က့ၤဝဲသူၣ်ထီၣ်က့ၤဝဲဒၣ်ကီၢ်သူလ့ၤ သုးမုၢ်ဒိၣ် KTLA စ့ၢ်ကီးန့ၣ်လီၤ. အဝဲတၢ်ဂ့ၢ်န့ၣ်ကွဲးတုၤဖဲန့ၣ် okay ဒီပုၢ်ဒီဝဲၢ် အဝဲဒၣ် ပကပတုာ်ဆိတၢ်ကစီၣ်ဖဲတစဲးဖိမ့ၢ်နီၤ ဘၣ်မနုၤအဃိလဲၣ် ယသကိးကိးယၤတဂၤ ဘၣ်တၢ်ဂ့ၢ်ရ့ဒိၣ်တစဲးမ့ၢ်နီၤ မ့ၢ်မးယကစဲးကဒီးတၢ်ကစီၣ်ခီတကၠိဖိမ့ၢ်နီၤ okay ဒီပုၢ်ဒီဝဲၢ် မုၢ်ကီးဒုး sorry ကဲမ့ၢ်နီၤ အဝဲယက့ၤစဲးကဒါတၢ်ဂီၤမူမ့ၢ်နီၤ သနာ်က့ပမ့ၢ်ကွၢ်လၢတၢ်ဂီၤမူန့ၣ်စဲးဒီး တၢ်ကစီၣ်လဲၤတဂ့ၢ်ဃီလီၤ သနာ်က့မုၢ်ကီးန့ၣ် ယတဲဒၣ်တၢ်ဆၢကတီၢ်ဒီးသကိးတဂၤမ့ၢ်နီၤ တၢ်ဂ့ၢ်တယံာ်ဝဲဒၣ်ကိၣ်တနၣ်ရံၣ်နီၤ အဃိန့ၣ် အဝဲယဟဲက့ၤမၤကတၢၢ်ဝဲတၢ်ကစီၣ်တခါလၢဘၣ်ထွဲဘၣ်ဃးဝဲဒၣ်တၢ်ဂ့ၢ်တခါလၢ အဝဲဒၣ် လၢယိၤဒိၣ်ကီၢ်စဲၣ်တပၤမ့ၢ်နီၤ တရူးအထံဖိကီၢ်ဖိလၢအအိၣ်ဖဲန့ၣ်တဖၣ်န့ၣ် တရူးအမီၢ်သီန့ၣ် အဝဲဒၣ်မၢဝဲဒၣ်လၢတရူးန့ၣ် အထံဖိကီၢ်ဖိဟးထီၣ်က့ၤလၢကီၢ်ပယီၤပူၤခဲလၢာ်လံမ့ၢ်နီၤ တၢ်အိၣ်သးတဂ့ၤလၢၤဘၣ်မ့ၢ်နီၤလၢတပၤန့ၣ် okay တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ဒ်အံၤမ့ၢ်နီၤ ရှမ်းမြောက်ရှိ တရုတ်နိုင်ငံသားတွေ အမြန်ဆုံးထွက်ခွာဖို့ တရုတ်သံရုံး သတိပေး မ့ၢ်နီၤ လၢတရူးလၢအဟဲနုာ်လီၤဟူးဂဲၤဖံးမၤဖဲဖဲ အဝဲဒၣ် ယိၤဒိၣ်ကီၢ်စဲၣ်ကလံၤစိးတကပၤန့ၣ်နီၤ အဝဲတရူးအမီၢ်သီအရူန့ၣ် ဟ့ၣ်ပလီၢ်ဝဲဒၣ်လၢမ်သုကဟးထီၣ်က့ၤလၢအစိၤချၢတက့ၢ် တဲဝဲဒ်န့ၣ်မ့ၢ်နီၤ တိုင်းရင်းသားလက်နက်ကိုင်တပ်တွေနဲ့ စစ်ကောင်စီတပ်တွေ တ တိုက်ပွဲတွေ ပြင်းထန်နေတာကြောင့် မြန်မာနိုင်ငံ မြောက်ပိုင်းဒေသတွေမှာ ရောက်ရှိနေတဲ့ တရုတ်နိုင်ငံသားတွေ အမြန်ဆုံး ထွက်ခွာကြဖို့ ရန်ကုန်အခြေစိုက် တရုတ်သံရုံးက သတိပေးလိုက်ပါတယ်။ တရူးအထံဖိကီၢ်ဖိလၢဟဲဃုဖံးဃုမၤ လၢဟဲနုာ်လီၤဖံးမၤတၢ်ဖဲ အဝဲဒၣ်ကီၢ်ပယီၤပူၤ လၢအမ့ၢ်ဝဲကီၢ်ပယီၤတရူးကီၢ်ဆၢတၢ်လီၢ်ဝ့ၢ်သ့ၣ်တဖၣ်လၢအမ့ၢ်ဝဲဒၣ် ယိၤဒိၣ်ကီၢ်စဲၣ်ကလံၤဆံးတၢ်လီၢ်သ့ၣ်တဖၣ်အံၤန့ၣ် ခီဖျိတၢ်ဒုးတၢ်ယၤသ့ၣ်တဖၣ်ဆူၣ်ထီၣ်ဒိၣ်ထီၣ်ဝဲဒိၣ်ဒိၣ်မုၢ်မုၢ်လၢကီၢ်ဆၢအဃိ အဝဲတရူးအမီၢ်သီရူလၢအဆီလီၤဝဲဒၣ်လၢဝ့ၢ်တကူၣ်ပူၤန့ၣ် ဟ့ၣ်ပလီၢ်ဝဲဒၣ်လၢတရူးထံဖိကီၢ်ဖိသ့ၣ်တဖၣ် မ်သုကဟးထီၣ်လၢအဆိးအချ့တက့ၢ် တဲဝဲဒၣ်မ့ၢ်နီၤ. ညီနောင်မဟာမိတ်သုံးဖွဲ့ဖြစ်တဲ့ MNDAA, TNLA နဲ့ AA တို့ဟာ စစ်ကောင်စီတပ်ကို ပြီးခဲ့တဲ့ အောက်တိုဘာလကစပြီး ထိုးစစ်ဆင်တိုက်ခိုက်နေတာကြောင့် ရှမ်းပြည်နယ်မြောက်ပိုင်းမှာ တိုက်ပွဲတွေ ပြင်းထန်နေတာပါ။ ဒ်န့ၣ်အသိးစ့ၢ်ကီး သိၣ်မှံၤသၢဖုနီၤ အဝဲလၢအမ့ၢ်ဝဲဒၣ် MNDAA, TNLA ဒီး AA န့ၣ် အဝဲစးထီၣ်ဝဲဒၣ်ဖဲ မဟါ စးထီၣ်ဝဲဒၣ်ဖဲပူၤကွံာ် တဟါတလါန့ၣ် မဟါတလါန့ၣ် တဲဝဲဒၣ်မ့ၢ်နီၤ အဝဲသ့ၣ်သၢဖုပာ်ဖှိၣ်သးန့ၣ် တၢ်ဒုးန့ၣ် စးထီၣ်ဝဲဒၣ်ဖဲလၢ ယိၤဒိၣ်ကီၢ်စဲၣ်ကလံၤစိးတကပၤအဃိ တၢ်ဒုးန့ၣ် ဒိၣ်ဝဲဒၣ်မုၢ်မုၢ်တုၤလၢခဲခဲအံၤန့ၣ်လီၤ. ကဲထီၣ်ဝဲဒိၣ်ဒိၣ်မုၢ်မုၢ်တုၤဝဲခဲန့ၣ်လီၤ. တရုတ်နိုင်ငံနဲ့ အဓိကကုန်သွယ်ရေးနယ်စပ်မြို့တွေနဲ့ မြို့အတော်များများကို သိမ်းပိုက်ထားနိုင်ခဲ့တဲ့အတွက် စစ်တပ်အာဏာသိမ်းထားခဲ့တဲ့ 2021 ခုနှစ်နောက်ပိုင်း အကြီးမားဆုံး စစ်ရေးစိန်ခေါ်မှု ဖြစ်တယ်လို့ လေ့လာသူက ဆိုထားပါတယ်။ ဘၣ်ဃးဝဲဒၣ်လၢတရူးဒီးကီၢ်ပယီၤကီၢ်ဆၢနီၤ တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် သိၣ်မှံၤသုးသၢဖုသ့ၣ်တဖၣ်န့ၣ် မၤန့ၢ်ဝဲဒၣ်တၢ်လီၢ်သ့ၣ်တဖၣ် အဝဲတၢ်လီၢ်အါတီၤဝ့ၢ်အါဖျၢၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် စးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤ 2021 ဝံၤအလီၢ်ခံန့ၣ် မ့ၢ်ဝဲဒၣ်သုးမီၤစိရိၤဘၣ်တၢ်ကွၢ်ဆၢၣ်မဲာ်ဝဲဒီးတၢ်လၢဘၣ်ကွၢ်ဆၢၣ်မဲာ်ဝဲ အဝဲဆၢတဲာ် ဖ့ၣ်ဆၢယုၢ်ကလးလၢအမ့ၢ်ဝဲဒၣ် တၢ်ဒုးလၢတၢ် အဝဲပကတဲ စိန်ခေါ်မှု တၢ်အိၣ်ခိးသဂၢၢ် ဃူဃီၣ်ဒီးမ့ၢ်နီၤ ဒူဒူဃိးဃိးတခါလၢဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. လက်ရှိမှာတော့ ကိုးကန့်အဖွဲ့ MNDAA ဟာ တရုတ်နယ်စပ်မှာရှိနေတဲ့ လောက်ကိုင်မြို့ကို သိမ်းပိုက်ဖို့ ကြိုးပမ်းနေပြီး အဲဒီနေရာမှာ စစ်ကောင်စီနယ်ခြားစောင့်တပ်အပါအဝင် ပြည်သူ့စစ်တွေဟာ ပြည်တပ်ဆန်းလုပ်ငန်း၊ လောင်းကစားလုပ်ငန်းနဲ့ အွန်လိုင်းလိမ်လည်မှုလုပ်ငန်းတွေက အကြီးအကျယ် လုပ်ဆောင်နေတာဖြစ်တယ်လို့ သိရပါတယ်။ ဆၢကတီၢ်ခဲအံၤစ့ၢ်ကီး MNDAA နာ်က့ လၢတၢ်ကနုာ်လီၤနုာ်ဒီးသ့ဝဲဒၣ်လီၤကၣ်အဝ့ၢ်န့ၣ် အဝဲသ့ၣ်စးထီၣ်ဒုးဝဲလံ ရဲၣ်ကျဲၤဝဲလံဒီးတၢ်ဒုးစးထီၣ်ဝဲလံ. တၢ်လီၢ်ဟီၣ်ကဝီၤဖဲဖဲန့ၣ်န့ၣ် မ့ၢ်ဝဲဒၣ်သုးမီၤစိရိၤ အသုးပၢကီၢ်ဆၢမ့ၢ်ဂ့ၤ, သုးမီၤစိရိၤအသုးတၢ်မ့ၢ်ဂ့ၤ, ဒီးပှၤကဲပြည်သူ့စစ်သ့ၣ်တဖၣ်န့ၣ် မၤဝဲဒၣ်တၢ်တၤကျိၣ်တၤစ့အလီၢ်ကျဲ, ဒီးတၢ်မၤဝဲဒၣ်တၢ်လံၣ်တၢ်လီ online game သ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်မ့ၢ်ဝဲဟီၣ်ကဝီၤတတီၤစ့ၢ်ကီးန့ၣ်လီၤ. မြန်မာမြောက်ပိုင်း ကိုးကန့်ခရိုင်အောက်ရှိ လက်အောက်ကိုင်က ပဋိပက္ခတွေဟာ ဆက်လက်ဖြစ်ပေါ်နေပြီး အဲ့နေရာမှာ သောင်တင်နေတဲ့လူတွေအတွက် လုံခြုံရေးအန္တရာယ်တွေက မြင့်တက်နေပါတယ်။ ဆၢကတီၢ်ခဲခဲအံၤန့ၣ် ဘၣ်ဃးဝဲလၢတၢ်လီၢ်ဖဲကိးကၣ်အတၢ်ပၢဟီၣ်ကဝီၤ တၢ်လီၢ်ဖီလာ်သ့ၣ်တဖၣ်မ့ၢ်နီၤ လၢမ့ၢ်ဝဲဒၣ်တၢ်ကဲထီၣ်သးသဘံၣ်သဘုၣ်ဆၢကတီၢ်ခဲခဲအံၤန့ၣ် ဘၣ်ဃးတၢ်ဂ့ၢ်ပှၤလၢအအိၣ်ဝဲဒၣ်လၢ ကမျၢၢ်လၢအကလီၢ်သ့ၣ်တဖၣ်ဖဲဖဲန့ၣ်သ့ၣ်တဖၣ်န့ၣ်န့ၣ် လၢတၢ်ဘံၣ်တၢ်ဘၢအဂီၢ်လၢအဝဲသ့ၣ်တၢ်ဒုးတၢ်ယၤဖီခိၣ်မ့ၢ်နီၤ တၢ်ဘံၣ်တၢ်ဘၢလၢအဝဲသ့ၣ်အဂီၢ်န့ၣ် အဝဲဒၣ် လီၤဆံးလီၤစှၤဝဲ အခီပညီန့ၣ် တၢ်ဘံၣ်တၢ်ဘၢ အဝဲတအိၣ်လၢအဝဲသ့ၣ်အဂီၢ်န့ၣ် မျးကယၤအါထီၣ်မ့ၢ်နီၤ လီၤဆံးလီၤစှၤဝဲန့ၣ်လီၤ. မြန်မာအခြေစိုက် တရုတ်သံရုံးအနေဖြင့် လောက်ကိုင်ခရိုင်မှာရှိနေတဲ့ တရုတ်နိုင်ငံသားတွေကို မကြာခင်ထွက်ခွာကြဖို့ နောက်တစ်ခါ အသိပေးလိုက်ပါတယ်လို့ တရုတ်သံရုံးရဲ့ ဝေချင့်အကောင့်မှာ ရေးသားထားပါတယ်။ လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် တၢ်ဘံၣ်တၢ်ဘၢသ့ၣ်တဖၣ်အမျးကယၤတအိၣ်အါအါလၢၤဘၣ်, လီၤဆံးလီၤစှၤဝဲအဃိ တၢ်ဘၣ်ယိၣ်လၢတၢ်ဘံၣ်တၢ်ဘၢဖီခိၣ်အါထီၣ်ဝဲအဃိသတးဒီး လၢတၢ်ဂ့ၢ်ဝဲအံၤ တရူးထံဖိကီၢ်ဖိလၢအအိၣ်ဖဲဖဲဝဲဒၣ်လီၢ်ကၤဟီၣ်ကဝီၤသ့ၣ်တဖၣ်ဖဲန့ၣ်န့ၣ် တရူးအမီၢ်သီရူဟ့ၣ်ပလီၢ်ဝဲခံဘျီတဘျီလၢကဟးထီၣ်က့ၤဝဲအဆိအချ့န့ၣ် လၢတရူးအတၢ်ကွဲး ဝံဆံ တၢ်ကစီၣ်ဝဲၤကျိၤစ့ၢ်ကီး ပာ်ဖျါထီၣ်ဝဲဒၣ်န့ၣ်လီၤ. လောက်ကိုင်မြို့ကို ဝန်းရံထားတဲ့ ကိုယ်ပိုင်အုပ်ချုပ်ခွင့်ရ ကိုးကန့်ဒေသကို စစ်ကောင်စီက လေကြောင်းတိုက်ခိုက်မှုတွေ ပြုလုပ်နေတယ်လို့ MNDAA ရဲ့ မီဒီယာမှာ ဖော်ပြထားပါတယ်။ ဒီဇင်ဘာလအစောပိုင်းက မြန်မာစစ်တပ်နဲ့ ညီနောင်မဟာမိတ်သုံးဖွဲ့တို့ ဆွေးနွေးဖို့ တရုတ်အစိုးရဘက်က ဆောင်ရွက်ပေးထားလို့ ယာယီ အစစ်ရပ်ဖို့ သဘောတူမှုရှိထားပေမဲ့ ဖြစ်ပေါ်ပါတယ် ဒ်န့ၣ်အသိးစ့ၢ်ကီး ဆၢကတီၢ်ခဲခဲအံၤန့ၣ် သုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်သူဝဲဒၣ်ကဘီယူၤဒုးသုးသ့ၣ်တဖၣ်လၢဟဲခးလီၤတၢ်လၢ ကိးကၢ်တၢ်လီၢ်ဟီၣ်ကဝီၤသ့ၣ်တဖၣ် ကိးကၢ်ဝ့ၢ်သ့ၣ်တဖၣ်မ့ၢ်ဂ့ၤအိၣ်ဝဲဒၣ်, ဒီးဖဲန့ၣ်ဆၢကတီၢ်န့ၣ် MNDAA သ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဖဲအပူၤကွံာ်စ့ၢ်ကီးန့ၣ် သိၣ်မှံၤသၢဖုဒီးသုးမီၤစိရိၤအဘၢၣ်စၢၤန့ၣ် တရူးရဲၣ်ကျဲၤဝဲဒၣ်လၢအသ့ၣ်ကမၤဝဲဒၣ် တၢ်ပတုာ်တၢ်ခးတစိၢ်တလီၢ်တၢ်ရဲၣ်တၢ်ကျဲၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒါပေမဲ့ ရှမ်းပြည်နယ်အတွင်း တိုက်ပွဲတွေ ဆက်လက်ဖြစ်ပေါ်နေသလို TNLA ကလည်း ပြီးခဲ့တဲ့ရက်ပိုင်းက နောက်ထပ်မြို့နှစ်မြို့ကို သိမ်းပိုက်ထားရှိသလို သိရပါတယ် ဒ်န့ၣ်အသိးစ့ၢ်ကီး ဘၣ်ဆၣ်သနာ်က့န့ၣ် တၢ်ဂ့ၢ်တၢ်ကျိၤလၢတၢ်ကမၤဝဲဒၣ်တၢ်ပတုာ်တၢ်ခးတၢ်မုာ်တၢ်ခုၣ် ပတုာ်စိတစိၢ်တလီၢ်တဂ့ၢ်လဲၤသးလၢအဂ့ၢ်အဝီဘၣ်. ဒီးဒ်န့ၣ်အသိးစ့ၢ်ကီး ဖဲတၢ်တလါယၤတီၢ်ပူၤစ့ၢ်ကီးန့ၣ် TNLA ထီၣ်မၤန့ၢ်ကဒီးဝဲဒၣ် အဝဲဒၣ်ဝ့ၢ်အသီခံဖျၢၣ်စ့ၢ်ကီးန့ၣ်လီၤ. တရုတ်အစိုးရက သူတို့နဲ့ ယဉ်ကျေးမှုနဲ့ တိုင်းရင်းသားဖြစ်မှု နီးစပ်နေတဲ့ မြန်မာနိုင်ငံမြောက်ပိုင်းက တိုင်းရင်းသားလက်နက်ကိုင်အဖွဲ့တွေက သဘောတူညီချက်အတွင်း ထိန်းသိမ်းထားနိုင်သလို အဲ့ဒီအဖွဲ့တွေ ထိန်းချုပ်တဲ့ဒေသတွေမှာ တရုတ်ငွေကြေးနဲ့ တရုတ်ဖုန်းလိုင်းတွေကို အသုံးပြုနေကြဖြစ်တယ်လို့ လေ့လာသူတွေက ဆိုပါတယ်. သနာ်က့သုးမီၤစိ တရူးတကပၤန့ၣ် ဂုာ်ကျဲးစၢးဝဲလၢကမၤကဆှၣ်လီၤဝဲတၢ်ဂ့ၢ်တၢ်ကျိၤဝဲ ဘၣ်ဆၣ်သနာ်က့ တၢ်ဒုးလၢအကဲထီၣ်သးခဲခဲအံၤလၢသိၣ်မှံၤသုးသၢဖုလၢကလံၤစိးတကပၤအံၤ ဒီးသုးမီၤစိရိၤဘၢၣ်စၢၤန့ၣ် ပှၤလၢအအိၣ်လၢဟီၣ်ကဝီၤလၢ သိၣ်မှံၤသုးသ့ၣ်တဖၣ်အဘၢၣ်စၢၤန့ၣ် အဝဲသ့ၣ်တသူဝဲစ့ပယီၤဘၣ်. အဝဲသ့ၣ်သူဝဲဒၣ်တရူးအစ့, သူဝဲဒၣ်တရူးအတၢ်ဆီၣ်ထွဲ, ဒီးသူဝဲဒၣ်တရူးအလီတဲစိ, အဝဲသူဝဲဒၣ်တရူး ပကတဲယၤလဲၣ် အဝဲ အမူကယၢတၢ်ဘၣ်ဘျုးသ့ၣ်တဖၣ်မ့ၢ်နီၤ internet သ့ၣ်တဖၣ်မ့ၢ်ဂ့ၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်အဃိန့ၣ် ပှၤလၢဃုသ့ၣ်ညါတၢ်ဂ့ၢ်တဖၣ်သ့ၣ်ညါဝဲဒၣ်န့ၣ်လီၤ. ဒါ့အပြင် တရုတ်အစိုးရဟာ အာဏာသိမ်းစစ်တပ်အဖွဲ့ အဓိကလက်နက်ထောက်ပံ့သူဖြစ်ပေမဲ့ တရုတ်နိုင်ငံသားတွေကို ပစ်မှတ်ထားနေတယ်လို့ စွပ်စွဲခံရတဲ့အတွက် မြန်မာနိုင်ငံတွေက အွန်လိုင်းလိမ်လည်မှုလုပ်ငန်းတွေကို မြန်မာစစ်တပ်ဘက်က ဖြေရှင်းပေးဖို့ ပျက်ကွက်ခဲ့တဲ့နောက် နှစ်နိုင်ငံအကြား ဆက်ဆံရေး ရပ်တန့်နေကြဖြစ်ပါတယ်. ဒ်န့ၣ်အသိးစ့ၢ်ကီး တရူးအံၤန့ၣ် ကီၢ်ပယီၤအံၤန့ၣ် မ့ၢ်အဝဲတၢ်စုကဝဲၤသ့ၣ်တဖၣ်န့ၣ် တဘျီတ့ၢ်အခါန့ၣ် တရူးသ့ၣ်တဖၣ်န့ၣ် ဆီၣ်ထွဲမၤစၢၤအဝဲသ့ၣ်လီၤ. တုၤလၢတၢ်ဂ့ၢ်လၢက့ၤကဲထီၣ်သးဒ်အံၤအဖီခိၣ်န့ၣ် ဒီးအဝဲဒၣ်ကျိတၢ်စုကဝဲၤဖိလံၤပှၤသၣ်သ့ၣ်တဖၣ်အံၤ လီၤဂာ်က့ၤဝဲလၢအဝဲဟဲခးက့ၤဝဲဒၣ်တရူးထံဖိကီၢ်ဖိ ခီပညီအဲၣ်ဒိးတဲသိၣ်မှံၤသၢဖုဝဲတၢ်ဖီၣ်ပျံၤလိာ်တရူးစ့ၢ်ကီးလီၤ. အဃိတၢ်လၢတၢ်ဂ့ၢ်ဝဲအံၤ ကျိချံလၢအဝဲမၤဘူၣ်မၤတီၢ်ဝဲလၢပယီၤဖိသ့ၣ်တဖၣ်န့ၣ် က့ၤဘၣ်က့ၤဝဲအထံဖိကီၢ်ဖိကမျၢၢ်လၢဟဲအိၣ်ဟဲစိာ်ဝဲလၢ အဝဲကီၢ်ပယီၤကီၢ်ဆၢတၢ်လီၢ်ဟီၣ်ကဝီၤသ့ၣ်တဖၣ်မ့ၢ်နီၤ. ဒီးတကးဒံးဘၣ်အမဲာ်ညါန့ၣ် ဘၣ်ဃးဝဲဒၣ်လၢ တၢ်ကမၤလီၤကဆှၣ်ဝဲဒၣ် ဘၣ်ဃးဝဲဒၣ်လၢတၢ်တၤကျိၣ်တၤစ့မ့ၢ်ဂ့ၤ တၢ်မၤအီၣ်တၢ် အဝဲပနံာ်တၢ်ကၤလၢအသူ ဒီးမုၢ်ကျိၤဝဲၤကွာ်တၢ်ဘၣ်ဖီၣ်မံသဲစးသ့ၣ်တဖၣ်လၢဘၣ်ဃးဝဲဒၣ်လၢကီၢ်ဆၢအံၤန့ၣ် သုးမီၤစိရိၤတကပၤန့ၣ် အဝဲသ့ၣ် ဖံးတၢ်မၤတၢ်ဒ်ဒီး တအဲၣ်ဒိးတူၢ်လိာ်ဝဲတရူးတၢ်ဟ့ၣ်ကူၣ်ဘၣ်အဖီခိၣ်န့ၣ် ထံကီၢ်ခံဘ့ၣ်အံၤန့ၣ် အတၢ်ရ့လိာ်မုာ်လိာ်န့ၣ်မၤသး အတယၢၢ်လီၤစၢ်က့ၤဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ အဲဒီလိုဆက်ဆံရေး တိုက်ပြီးတဲ့နောက် စစ်ကောင်စီလက်ကိုင် တုတ်အမျိုး sorry sorry စစ်ကောင်စီလက်ကိုင်တုတ် အမျိုးသားရေးအစွန်းရောက်တွေဟာ ညီနောင်မဟာမိတ်သုံးဖွဲ့ကို တရုတ်ကထောက်ပံ့ပေးထားလို့ စွပ်စွဲချက်က ဆန္ဒပြထားပါသည်. ဒ်န့ၣ်အသိးစ့ၢ်ကီး ပှၤလၢအဟူးဂဲၤဝဲဒၣ်လၢကီၢ်ပယီၤ ဘၣ်ဃးဝဲဒၣ်လၢပယီၤကလုာ်ဒူၣ်ဖိဖုစ့ၢ်ကီးတၢ်ကရၢကရိန့ၣ် ဘၣ်ဃးဝဲလၢသိၣ်မှံၤသၢဖုအံၤ တၢ်ဖိတၢ်လံၤလၢတၢ် ဆီၣ်ထွဲမၤစၢၤဝဲဒၣ်အံၤန့ၣ် မ့ၢ်ဝဲဒၣ်ပယီၤ အဝဲ မ့ၢ်ဝဲဒၣ်တရူးမၤစၢၤအဝဲသ့ၣ်လိၤလိၤန့ၣ်လီၤ. စုကဝဲၤသ့ၣ်တဖၣ်န့ၣ် တရူးမၤစၢၤအဝဲသ့ၣ်အဃိန့ၣ် ဒုးဝဲသုးမီၤစိရိၤန့ၣ်လီၤ. ပာ်ဖျါဝဲဒ်န့ၣ် ဘၣ်တဘၣ်ဒီး ယဆိကမိၣ်မျးကယၤမ့ၢ်ကျီသ့မ့ၢ်နီၤ တၢ်လၢတရူးန့ၣ် လၢညါတယိၣ်ဖၠူးတရူးဝါန့ၣ် ရှၣ်ကံရှ့တဖုန့ၣ် အဝဲသ့ၣ်နုာ်လီၤခးဝဲဒၣ် ပယီၤကီၢ်တဘျုးဘျီညါမ့ၢ်နီၤ. တမ့ၢ်လၢဒုးလီၤဝဲခဲ ဒုးဝဲဒၣ်စီၤဘါကၠိန့ၣ် လၢရှမ်းပြည်စီၤဘါကၠိဂၤန့ၣ် လၢပျၢၤန့ၣ် တရူးန့ၣ်နုာ်လီၤဒုးပယီၤ နာ်က့ဟဲနုာ်လီၤဒုးကီၢ်ပယီၤ ဘၣ်ဆၣ်နာ်လၢခံန့ၣ် လၢဆီၣ်ထွဲလၢရှၣ်ကံတရူးဝါစိန့ၣ် ဟဲနုာ်လီၤဒုးပယီၤ ဒုးဝဲတနံၤခဲဒ်ဝဲယါဒၣ်လၢအဝဲထံရူၢ်ကီၢ်သဲးကွဲးမ့ၢ်နီၤ. ခီပညီ ထံဖိကီၢ်ဖိမ့ၢ်န့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့ဝံၤလီၤမ့ၢ်ဧါ ပှၤမ့ၢ်ဆီၣ်ထွဲနၤဒီး ဟီၣ်ကဝီၤဝဲန့ၣ် နကိးဂၤဝဲသူဘၣ်တရူးက့ တရူး internet လၢာ်လံ တၢ်ဘၣ်ဘျုးတရူးအိၣ်လံမ့ၢ်နီၤ. ပဝဲမ့ၢ်န့ၢ်တဝးဝဲန့ၣ်အီၣ်လံ. ယဲဒ်လဲၣ်အီၤဒီးလၢပကညီတၢ်ကစီၣ်မုၢ်ကီး ယပာ်ဖျါန့ၢ်သုဝံၤလံ. ဒီးတခဲဒီးက့ၤလၢအဝဲဒၣ် အဝဲဘၣ်ဃးလၢတရူးအတၢ်ဂ့ၢ်တၢ်ကျိၤ ဒီးအဝဲသူၣ်မံသးပှ့ၤတၢ်ဂ့ၢ်တၢ်ကျိၤ အဃိန့ၣ်တၢ်ဆၢကတီၢ်လၢလဲၤဝဲဒၣ်ဒီးအိၣ်ဒီးထွဲလံမ့ၢ် ဒီပုၢ်ဒီဝဲၢ်နီၤ ဟါလၢအဂ့ၤကိးဂၤဒဲး ဝံသးစူၤကိးဂၤဒဲး လၢယတၢ်ပာ်လီၤတၢ်ကစီၣ်တနံၤဝဲနီၤ ဘၣ်န့ၣ်ယကျိးထံအသ့ၣ်တလၢတပှဲၤကိး ကလီၤတံၢ်ကလီၤတဲာ်တကိး လဲၤသးလၢတဘျုးတစီဝဲကဘုးတံၢ်ဘုးတၢ်ကိးမ့ၢ်နီၤ. အဃိတၢ်န့ၣ် တဟါညါအံၤန့ၣ် တၢ်ကစီၣ်အံၤကပတုာ်ခဲလီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး နၤလၢကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ.